Hello ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်, တနံၤညါအံၤတဝဲန့ၣ် January 25 သီ, 2026 ဒၣ်ဝဲ, ဒီးတဟါညါအံၤန့ၣ် ယကတဲပၠးဝဲဒၣ်သု တၢ်လၢအဘၣ်ထွဲဒၣ်တၢ်မူတၢ်ရၤလဲၣ်လဲၣ်လီၤ. ဒီးအဆိကတၢၢ်တခါန့ၣ် တၢ်မူတၢ်ရၤတခါအံၤန့ၣ် ကဲထီၣ်ဝဲဒၣ်လၢကီၢ်ပယီၤ, သုမ့ၢ်ကွၢ်ဝဲဒၣ်တၢ်ကစီၣ်လၢကီၢ်ပယီၤန့ၣ် သုကထံၣ်ဝဲဒၣ်လီၤ, သုကပာ်သူၣ်ပာ်သးဝဲဒၣ်လီၤနီၤ. တၢ်ကဲထီၣ်သးန့ၣ် ပှၤတဂၤဝဲအံၤန့ၣ်နီၤ အဒိးတဲာ်ဝဲဒၣ်အမါကိၣ် ဘျီဒ်န့ၣ် ဟးကၠီၣ်ဝဲဒၣ်အခိၣ်သၣ်ဃံလၢကျဲမုၢ်ခိၣ်နီၤ, လီၤပျံၤညါဆံးအါလဲၣ်နီၤ. ဒီးဘၣ်မနုၤဃိလၢပှၤတဂၤအံၤဘၣ်ဒိးတဲာ်အမါကိၣ်လဲၣ်နီၤ. ဒီးပှၤကွဲးဝဲဒၣ်အဂ့ၢ်အကျိၤနီၤ, ဖျါလီၤဂာ်လၢပှၤခံဂၤန့ၣ် အဲၣ်လိာ်သးဖးဒိၣ်ညါလီၤနီၤ. အဲၣ်လိာ်သးဆံးဒိၣ်လဲၣ်န့ၣ်နီၤ, တုၤဒၣ်လဲာ်လၢအဆဲးဝဲဒၣ်အမါအဂီၤ, အမါအမဲာ်သၣ်အဂီၤတဝဲနီၤ, ဒ်သိးခိၣ်သၣ်ဃံတဖျၢၣ်ဒီးအမဲာ်သၣ်အဂီၤဒ်တဝဲန့ၣ် ထဲထူဝဲဒၣ်နီၤ, ထဲထူဝဲဒၣ် အမါအမဲာ်သၣ်တဝဲလၢအစုဒုးလိာ်ဒၣ်လဲာ်, ဒီးပှၤပိာ်မုၣ်တဂၤဝဲအံၤန့ၣ် အဒိတၢ်ဂ့ၤဒိၣ်မးလီၤနီၤ. အဝဲတဝဲန့ၣ် အကဲဝဲဒၣ်ဒ်သိးလၢလီၢ်ကဝီၤန့ၣ် အဒိးန့ၢ်ဘၣ် Miss တ့ၢ်နီၤ. ဒီးအဝဲအဝၤအိၣ်လၢညါဆီန့ၣ် တဲဝဲဒၣ်အဖိမုၣ်န့ၣ် အသးနံၣ်အနံၣ်ဆံးအအိၣ်သ့ၣ်ဒီးအဖံနီၤ. ဒီး တဲဝဲဒၣ်နီၤ အလီၤဖးဒီးအဝၤ, ဒီးဟံးဝဲဒၣ်အဝၤအသီတဆီဝဲအံၤန့ၣ်နီၤ, အဝၤတဂၤအံၤန့ၣ် အသးနံၣ်စၢ်န့ၢ်အီၤ 2 နံၣ် 3 နံၣ်နီၤ, ပိာ်မုၣ်တဂၤအံၤန့ၣ် အသးနံၣ်အိၣ်ဝဲဒၣ် 33 နံၣ်, ဒီးပိာ်ခွါတဂၤန့ၣ် အသးနံၣ်အိၣ်ဝဲဒၣ် 30, ဒီးအဲၣ်လိာ်သးဖးဒိၣ်ညါလီၤလၢအခီၣ်ထံးန့ၣ်, ဘၣ်ဆၣ်ဒီးဘၣ်မနုၤဃိလၢတၢ်ကဲထီၣ်ဒ်အံၤလဲၣ်နီၤ. ပှၤတနီၤတဲဝဲဒၣ်လၢ အီ ကမ့ၢ်လၢအအဲၣ်ဘၣ်အဝၤဒ်ဒ်ဘၣ်အဃိန့ၣ် အဝၤကျီတဲာ်ခိၣ်သၣ်ဃံဒ်ဒ်ဘၣ်နီၤ. ဘၣ်ဆၣ်ဒီးယအိၣ်ခိးဝဲဒၣ်နီၤ, ယမ့ၢ်တဲပျးတဘျီဃီန့ၣ် အါစုအဘျီန့ၣ် တၢ်ကစီၣ်ဟဲထီၣ်ကိၢ်ကိၢ်လၢၤလၢၤန့ၣ် အါစုအဘျီန့ၣ် တလၢတပှဲၤဘၣ်မ့ၢ်ဧါနီၤ. ဒီးနမ့ၢ်တဲဒီးမ့ၢ်ကမိၣ်ကမၣ်ဒီး ပှၤထံၣ်က့ၤလၢနတၢ်ကမၣ်အိၣ်အဃိန့ၣ် ယအိၣ်ခိးဝဲဒၣ်ဒီး တနံၤညါအံၤန့ၣ် ယထံၣ်ဝဲဒၣ်လၢပှၤလၢအအိၣ်ဝဲဒၣ်လၢ လီၢ်ကဝီၤဒီးအီၤဒီးအသ့ၣ်ညါဝဲဒၣ်နီၤ, အဝဲသ့ၣ်အိၣ်ဝဲဒၣ်လၢ မှော်ဘီ ဆၣ်သွါဖဲန့ၣ်တပၤတဝဲနီၤ, လၢမှော်ဘီတပၤန့ၣ်တဝဲနီၤ. ဒီးတၢ်ကဲထီၣ်သးန့ၣ် အကဲဝဲဒၣ်ဒ်အံၤတဲဝဲဒၣ်နီၤ, အမါတဂၤန့ၣ် အမၤဝဲဒၣ်တၢ်ဖံးတၢ်မၤလၢဆါစဲးနီၤ, ဆါတၢ်ကူတၢ်ကၤနီၤ, အဝဲန့ၣ်မၤဝဲဒၣ်တၢ်လၢပှၤဆါစဲးအလီၢ်တဝဲ, မ့မ့ၢ်ဝဲဒၣ်လၢအဝၤတခီန့ၣ်နီၤ, အမၤတၢ်လၢဖဲလဲၣ်အီၤဒ်န့ၣ်တတဲဘၣ်, နာ်က့တဲဝဲဒၣ်လၢအစွဲဝဲဒၣ်ကသံၣ်တကးဒံးဘၣ်န့ၣ် အဂဲၤဝဲဒၣ် game နီၤ, slot game နီၤ, ဒီးအစွဲဝဲဒၣ်နီၤ, slot game န့ၣ် ယဆိကမိၣ်လီၤဂာ်ဝဲဒၣ်ဒ်သိးလၢ နလဲၤလၢ casino အဒ်နဆီၣ်လီၤတၢ်တခါန့ၣ်ဧါယဲနီၤ, ဘၣ်သ့ၣ်သ့ၣ်နဂဲၤလိာ်ကွဲလၢ online ပူၤကန့ၢ်က့နီၤ, ဘျီ အဝၤတဂၤန့ၣ် ဂဲၤလိာ်ကွဲဒၣ် game တခါန့ၣ် အစွဲ game က့ အစွဲတၢ်မူၤတၢ်ဘှီက့, ဒီးခီဖျိလၢအစွဲတၢ်မူၤတၢ်ဘှီ အစွဲ game ဒ်န့ၣ်အဃိန့ၣ် လၢတၢ်မၤလီၢ်ဒၣ်ဝဲန့ၣ်နီၤ, အဝဲအီၣ်ကဘျံးအီၣ်ကဘျၣ်ဝဲဒၣ်က့, ဘၣ်သ့ၣ်သ့ၣ်ကဟံးဝဲဒၣ်က့ အကဟုၣ်ဝဲဒၣ်တၢ်မၤလီၢ်က့ဒီး ကဂဲၤဝဲ game အကါန့ၣ်ဒီး ဘၣ်တၢ်ထုးထီၣ်လၢတၢ်မၤတယံာ်ဒံးဘၣ်. ဒီးတၢ်ကဲထီၣ်သးနံၤန့ၣ်နီၤ, မ့ၢ်ဝဲဒၣ်ဖဲလၢ January 24 သီ 2026 ဂီၤခီ 8 နၣ်ရံၣ်ဖဲန့ၣ်တဝဲနီၤ, ဒီးမါဝၤခံဂၤန့ၣ် အ့ၣ်လိာ်သး ကတိၤအါလိာ်သးတၢ် ဘၣ်မနုၤဃိလဲၣ်, အဝၤတဝဲန့ၣ် ဃ့ဝဲဒၣ်အမါစ့, ဒီးအမါတဟ့ၣ်ဝဲဒၣ်အီၤစ့ဘၣ်ဒီးလၢကတိၤအါလိာ်သးနီၤ, အမါကတဲအီၤလၢ အၢ နဂဲၤက့ၤနီၤ အီကသံၣ်ကသီကါအံၤနီၤ, ကျိၣ်စ့တလၢဘၣ် ဘၣ်ဟ့ၣ်တၢ်ဘူးတၢ်လဲနီၤ, ကတဲအါလိာ်ဝဲဒၣ်သးဒ်န့ၣ် ဒီးတမံၤန့ၣ်နီၤ, ဘၣ်သ့ၣ်လၢဟံၣ်န့ၣ် ဖိသၣ်တအိၣ်ဘၣ်ကိးညါ ဘၣ်မနုၤဃိလဲၣ်နီၤ, လၢအဝဲသ့ၣ်ကတိၤအါလိာ်သးဒ်ဆၢကတီၢ် ခီဖျိလၢ အဝၤတဂၤအံၤန့ၣ် မ့ၢ်ပှၤသူကသံၣ်မူၤဘှီးအခိၣ်နူာ်တဝဲန့ၣ်နီၤ, စ့ကၠီၤနီၤ တဘၣ်လီၢ်ဘၣ်စးဘၣ်အဃိသတးန့ၣ် အဝဲန့ၣ် တၢ်ပှၤတဲဝဲဒၣ်လၢအစၢဃာ်ဝဲဒၣ်အမါနီၤ, ဘျီဒ်န့ၣ် မ့ၢ်အစၢဃာ်တစၢဃာ်သ့ၣ်ညါဘၣ် ကျီဝဲဒၣ်အမါလၢ ဃဲးဖးထီတနီၤဒ် တဲဝဲဒၣ်လၢအတၢ်စၢဃာ်ဝဲဒၣ် ယတဲလီၤတံၢ်တဘၣ်ဘၣ် ဘၣ်ဆၣ်ဒီး ခီဖျိလၢပှၤတဲတဂၤတမံၤတမံၤ ဘၣ်ဆၣ်ဒီးလီၤတံၢ်ဝဲဒၣ်လၢ အကျီဝဲဒၣ်အမါလၢ ဃဲးဖးထီတဝဲနီၤ, ယဆိကမိၣ်သးန့ၣ် ကကျီဝဲဒၣ်တမံၤလၢတထံၣ်ဒီးကသံဘၣ် မ့ၢ်ဧါနီၤ, ကကျီဝဲဒၣ်နီၤ အမါဒီသးနီၤ တဲဒၣ်လၢအစုတဝဲန့ၣ်နီၤ, အစုမုၢ်စုနၢဖိသ့ၣ်တဖၣ်န့ၣ် ထီၣ်တဲာ်ကွံာ်ဝဲဒၣ်နီၤ, ဒီးကကျီဝဲဒၣ်ပှဲၤထံၣ်လဲၣ် ပတသ့ၣ်ညါဘၣ်နီၤ, မါန့ၣ်နီၤ, မ့ၢ်ဝံၤန့ၣ် ဒီးတဲာ်ဝဲဒၣ်အခိၣ်သၣ်ဃံတဝဲနီၤ, ဒီးဟးကၠီၣ်ဝဲဒၣ်အခိၣ်သၣ်ဃံဖျၢၣ်န့ၣ် ကၠီၣ်ဝဲဒၣ်လၢအခိၣ်ဆူၣ်န့ၣ် ဟးကၠီၣ်ဝဲဒၣ်နီၤ, ဒီးဖဲလၢအစံၣ်လီၤဝဲဒၣ်လၢဟံၣ်ခိၣ်ထီတဝဲန့ၣ် ပှၤပိာ်မုၣ်ဖိသၣ်လၢ ပိာ်မုၣ်ဒ်သိးသးစၢ်ဖိယါန့ၣ် အိၣ်လၢဟံၣ်ကပၤတဝဲန့ၣ် ထံၣ်ဝဲဒၣ်နီၤ, ဘျီန့ၣ် ပှၤဒုးသ့ၣ်ညါပလံးတဝဲ ဘၣ်ဆၣ်ဒီးကီၢ်ပယီၤနီၤ တမ့ၢ်လၢတၢ်ခံသၢပလံးဟဲတုၤဘၣ်ဒီး အဝဲစံၣ်လီၤဝဲဒၣ်လၢကျဲမုၢ်ခိၣ်နီၤ, ဘျီဒ်န့ၣ်နီၤ အခီၣ်ထံးန့ၣ် တဲဝဲဒၣ် တဟးကၠီၣ်လီၤစှဲၤဝဲဒၣ်အမါခိၣ်သၣ်ဃံကါန့ၣ်နီၤ, ဒီးလၢခံန့ၣ် အမၤန့ၢ်ဝဲဒၣ် အကၠီၣ်ဃ့ဝဲဒၣ်ဒီးဒီဖးထီတဘ့ၣ်လီၤနီၤ, ပှၤဝဲန့ၣ် အခိၣ်နူာ်တဝဲန့ၣ်နီၤ ကသံၣ် အကၠီၣ်ဝဲဒၣ်ဒီးကသံၣ်န့ၣ်လီၤတံၢ်လီၤနီၤ, ဘျီဒ်န့ၣ် ထၢနုာ်ဝဲဒၣ်အမါခိၣ်သၣ်ဃံဝဲန့ၣ်လၢ ကီၢ်တဲာ်ဒၢးဝံၤအီၤန့ၣ်န့ၣ်နီၤ, လဲၤဆ့ၣ်နီၤဝဲဒၣ်လၢကျဲမုၢ်ခိၣ်တပျၢ်န့ၣ်နီၤ, ဝံၤမးန့ၣ်န့ၣ်နီၤ အထံၣ်ဝဲဒၣ်လၢကါလၢပှၤဒိငါမ့ၢ်နီၤ taxi အကါန့ၣ်မ့ၢ်နီၤ, လီၤဒ်န့ၣ်လဲၤဃီၤဝဲဒၣ်အီၤန့ၣ် ပျးန့ၢ်ဝဲဒၣ်ပှၤနီၣ်ကါတဂၤန့ၣ်လၢဃဲၣ်မ့ၢ်နီၤ, ကတဲဝဲဒၣ်လၢယနီၤ အဝဲန့ၣ်လဲၤဆှၢယၤ နမ့ၢ်တလဲၤဆှၢဒီးကျီသ့ဘၣ်န့ၣ် ပှၤတဂၤန့ၣ်ပျံၤတၢ်ဖုးတၢ်ညါနီၤ, ဘျီန့ၣ် ထံၣ်ဝဲဒၣ်ပှၤတဂၤကၠီၣ်သးခူသးခံလၢ plastic ဒၢပၠးဒီး ကၠီၣ်ပၠးဒီးဃဲၣ်ဖးထီတဘ့ၣ်ဒီးနီၤ, အစုဒ့သ့ၣ်ဒီးဘၣ်အၢဒီးတၢ်သွံၣ်တၢ်စီၤသ့ၣ်ဘျီန့ၣ်နီၤ, အဝဲလဲၤဆှၢဝဲဒၣ်ဒီးမၢဝဲဒၣ်တၢ်လဲၤဆှၢတုၤဝဲဒၣ်လၢကါကဲၤအလီၢ်ဃီနီၤ, တိကဲၤအကိးဝဲဒၣ်ကန့ၣ်အီၤန့ၣ် တဲဒၣ်တၢ်တၢၢ်လီၤကွံာ်ဒၣ်အမါခူသးခံဖဲန့ၣ်အီၤ လၢမဲာ်ညါတယံာ်ဘိန့ၣ် ပှၤသုးဖိသ့ၣ်ဒ်သိး ပလံးသုးအိၣ်ဝဲဒၣ်ဒီးပှၤဖီၣ်န့ၢ်ဝဲဒၣ်အီၤနီၤ, ပှၤဖီၣ်အီၤန့ၣ်နီၤ ခူသးခံဖျၢၣ်အီၤဒ်န့ၣ်နီၤ ပှၤဟဲက့ၤကၠီၣ်ကဒါက့ၤဒၣ်ဒီး ပှၤလၢဟဲက့ၤကၠီၣ်သ့ၣ်တဖၣ်န့ၣ်နီၤ တဒုးသ့ၣ်ညါဝဲဒၣ် ပိာ်မုၣ်တဂၤန့ၣ်အဖိဒံးဘၣ်နီၤ, တဲဝဲဒၣ်ဒုးသ့ၣ်ညါဝဲဒၣ်အီၤလၢ အဝဲန့ၣ် ပိာ်မုၣ်တဂၤန့ၣ် အဝၤကျီသ့အီၤလီၤ. ဘၣ်ဆၣ်ဒီးတပျးန့ၢ်ဝဲဒၣ် ဘၣ်မနုၤဃိလဲၣ် ဘၣ်ယိၣ်လၢဖိသၣ်တဝဲန့ၣ်နီၤ ကပျံၤတၢ်ဖုးတၢ်ဒီးကဆှီဝဲဒၣ်နီၤ, ဒီးအဝဲသ့ၣ်လဲၤကၠီၣ်က့ၤဒၣ်ခိၣ်သၣ်ဃံဖျၢၣ်န့ၣ် တဲဒၣ်လဲၤစဲးထီၣ်က့ၤဝဲဒၣ်လၢတၢ်ကမၤဘူၣ်မၤဘါထီၣ်က့ၤဝဲဒၣ်အဂီၢ်နီၤ. လီၤပျံၤညါနီၤ, ဒီးပှၤနီၣ်ကါတဂၤန့ၣ်ယါလၢ အဝဲဟဲဆီၣ်စွဲဝဲဒၣ်အီၤန့ၣ် မၤတၢ်လဲၤဆှၢန့ၣ် ပှၤနီၣ်ကါတဂၤန့ၣ်နီၤ အ shock ဝဲဒၣ်နီၤ, ဒ်သိးအပျံၤတၢ်ဖုးတၢ်နီၤ, လီၤဂာ်လၢအသးတၢ်ဆါထီၣ်ယါန့ၣ်မ့ၢ်နီၤ, တုၤဒၣ်လဲာ်လၢန့ၣ် အဘၣ်လဲၤထီၣ်ကဒါက့ၤဝဲဒၣ်တၢ်ဆါဟံၣ်ဒၣ်လဲာ်န့ၣ်လီၤ. အဝဲအံၤန့ၣ် တၢ်ကဲထီၣ်ဝဲဒၣ်လၢမှီၣ်ဘံၣ်နီၤ လီၤပျံၤဒိၣ်မးနီၤ, ကီၢ်ပယီၤနာ်က့ တၢ်အၢတၢ်သီသ့ၣ်တဖၣ်ကဲထီၣ်ဝဲဒၣ်အါမးလီၤနီၤ. အဃိန့ၣ်နီၤ ခီၣ်ထံးခါဒ်အဲၣ်လိာ်သးလီၤနီၤ, တဲဝဲဒၣ်လၢအမါတဂၤန့ၣ် အဲၣ်အဝၤသပှၢ်တၢၢ်လီၤနီၤ, ဒီးအဒိၣ်တၢ်အီၤဒီးဂ့ၤဘၣ် 33 နံၣ်ဖိလီၤနီၤ, အဖိဒီးဘၣ်အိၣ်တ့ၢ်ဂ့ၤနီၤ, ဖိၣ်ဃဲဆဲခိၣ်နီၤ အမိၢ်သံနီၤ, အဝဲန့ၣ် တၢတခါ, ဒီး ခံခါတခါတဝဲန့ၣ် ဒီပုၢ်ဝဲၢ်နီၤ, ပနီၣ်ကါနာ်က့သ့ၣ် ပဘၣ်ပလီၢ်ပဒီသးနီၤ, ဖဲအံၤတဝဲန့ၣ်နီၤ တၢ်ကစီၣ်ပာ်ဖျါထီၣ်ဝဲဒၣ်လၢတၢ်မၤသးကဲထီၣ်ဝဲဒၣ်လၢ Marshall Town Iowa ဖဲန့ၣ်တဝဲ, ဒီးတၢ်မၤသးတခါအံၤန့ၣ် ကဲထီၣ်ဝဲဒၣ်လၢ လါအီးကထိဘၢၣ် 2025 အပူၤလံ, ဘၣ်ဆၣ်ဒီးတနံၤ တနံၤမ့ၢ်ဘၣ်နီၤ, ယဆိကမိၣ်တနံၤညါအံၤနီၤ အပူၤကွံာ်တနံၤလီၤနီၤ အပူၤကွံာ်တနံၤနီၤ, အပူၤကွံာ်တနံၤတဝဲန့ၣ်နီၤ, ပှၤသးစၢ်မုၣ်ဖိလၢအသးနံၣ်ဝဲဒၣ် 19 နံၣ်လၢအမံၤမ့ၢ်ဝဲဒၣ် ပိာ်မဲာ်တဝဲန့ၣ်နီၤ, ဘၣ်တၢ်လဲၤဖီၣ်ဝဲဒၣ်အီၤလၢတၢ်လိာ်ကွီၢ်ဝဲဒၣ်လၢ vehicular homicide, sorry, homicide နီၤ, vehicular homicide စံးတၢ်န့ၣ်နီၤ, နနီၣ်သိလ့ၣ်ဒီးနမၤသံဝဲဒၣ် နမၤသံဘၣ်ပှၤညီကန့ၣ်မ့ၢ်နီၤ. အဃိန့ၣ်နီၤ တၢ်ကဲထီၣ်သးန့ၣ် တဲဝဲဒၣ်လၢ Marshalltown Police Department တဝဲန့ၣ်နီၤ လဲၤဖီၣ်ဝဲဒၣ် သးစၢ်မုၣ်ဖိလၢဖဲန့ၣ်ဆၢကတီၢ်နီၤ လၢတၢ်ကဲထီၣ်သးဆၢကတီၢ်န့ၣ် အသးနံၣ်အိၣ်ဝဲဒၣ် 18 နံၣ်ဒၣ်ဝဲနီၤ. ဒီး Marshalltown PD တဝဲန့ၣ်နီၤ ပာ်ဖျါထီၣ်ဝဲဒၣ်လၢတၢ်ကဲထီၣ်ဝဲဒၣ်လၢ လါအီးကထိဘၢၣ် 19 သီ 2025 လၢ Marshalltown ဖဲန့ၣ်လၢ Iowa နီၤ, ကျဲအမံၤလၢ East Olive Street ဒီး South 12th Avenue ဖဲန့ၣ်ဒၣ်ဝဲနီၤ. အဝဲ ဘိမဲာ်တဝဲန့ၣ် နီၣ်ဝဲဒၣ်ကါဖိတခိၣ်လၢအမ့ၢ်ဒၣ် Honda Civic တဝဲနီၤ, ဒီးတဲဒၣ်ကါတခိၣ်န့ၣ် လဲၤဝဲဒၣ်တၢ် speed လၢအဆူၣ်တဝဲ ဘျီန့ၣ်န့ၣ်နီၤ lost control နီၤ, စံးတၢ်န့ၣ် အပကၢၢ်ဝဲဒၣ်ကါတခိၣ်အံၤ တန့ၢ်လၢၤဘၣ်အဃိန့ၣ်နီၤ, ကါတခိၣ်ဝဲအံၤန့ၣ်နီၤ တဖှိကွံာ်ဝဲဒၣ် ဒီးလဲၤတဲာ်ဘၣ်ဝဲဒၣ် fairground sign နီၤ, sign လၢပှၤပာ်လီၤဝဲဒၣ် ကအိၣ်တ့ၢ်ဝဲဒၣ်လၢတၢ်ကပၤမ့ၢ် တကးဒံးဘၣ်န့ၣ်နီၤ ကါတခိၣ်အံၤန့ၣ် တကျၢၢ်နီၤ ခံတရံးအသးဒ်နီၤ roll ဝဲဒၣ်နီၤ. ဒီးဖဲန့ၣ်တဝဲန့ၣ်နီၤ လၢသိလ့ၣ်ပူၤန့ၣ် သးစၢ်မုၣ်ဝဲအံၤန့ၣ် ကတီဝဲဒၣ်အသကိးမုၣ်မ့ၢ်ဧါနီၤ လၢအသးနံၣ်ဝဲဒၣ် 18 နံၣ် လၢအမံၤမ့ၢ်ဒၣ် Kiana Zamora တဝဲန့ၣ်နီၤ ဘၣ်ဒိဝဲဒၣ်နးနးကလဲာ်ညါ, ဒီး Zamora တဝဲန့ၣ်နီၤ ဘၣ်တၢ်ကၠီထီၣ်ဝဲဒၣ်လၢကဘီယူၤတဝဲ ဒီးတၢ်လဲၤဆှၢဝဲဒၣ်လၢ Unity Point Health လၢ Marshalltown ဖဲန့ၣ်တဝဲနီၤ, ဒီးဘၣ်တၢ်ကူစါယါဘျါဝဲဒၣ်အီၤ ဘၣ်ဆၣ်ဒီး အဝဲသံဝဲဒၣ်နီၤ, လၢခံန့ၣ် အဝဲသံဝဲဒၣ်နီၤ, တံာ်တာ်ပှဲၤနံၤပှဲၤသီလဲၣ် ဝံၤမးသံလဲၣ်အီၤန့ၣ်န့ၣ် တပာ်ဖျါထီၣ်ဝဲဒၣ်ဖဲအံၤဘၣ်. ဘၣ်ဆၣ်ဒီးပှၤဘၣ်မူဘၣ်ဒါတဲဝဲဒၣ်လၢနီၤ ပှၤလၢအဂၤနီၤ the driver နီၤ ပှၤနီၣ်သိလ့ၣ်တဂၤ ဒီး passenger ပှၤဒိးသကိးအဂၤသ့ၣ်တဖၣ်န့ၣ် ဘၣ်တၢ်လဲၤဆှၢအီၤလၢတၢ်ဆါဟံၣ် ဘျီန့ၣ်န့ၣ် ဘၣ်တၢ်ကူစါယါဘျါလၢတၢ်ဘၣ်ဒိတစဲးတမှဲၤဒၣ်ဝဲနီၤ, လီၤဂာ်လၢ အဝဲပှၤဂၤဆှၢဘၣ်ဒိတစဲးတမှဲၤလီၤ Zamora န့ၣ် အဘၣ်ဒိဝဲဒၣ်နး ဒီးတယံာ်ဘၣ်န့ၣ် အသံဝဲဒၣ်လီၤ. မ့ၢ်အတပာ်စံးဘဲအမနုၤမတၤဒ်န့ၣ် ဖဲအံၤန့ၣ် အကွဲးဝဲကဲ ပကွၢ်စးနီၤ. ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ဃိထံသ့ၣ်ညါဝဲဒၣ်ဝံၤဒီးနီၤ အဝဲန့ၣ် အဝဲသ့ၣ်ပာ်ဝဲဒၣ်တၢ်ဂ့ၢ်လၢအမ့ၢ်ဝဲဒၣ်ဒ်သိး vehicular homicide မ့ၢ်နီၤ တၢ်မၤသံတကလုာ်တဝဲနီၤ ဒီးလၢ Saturday နီၤ မဟါကတနံၤမုၢ်ဘူၣ်နံၤတဝဲန့ၣ်နီၤ ပှၤနီၣ်သိလ့ၣ်တဂၤလၢတနံၤညါအံၤဒုးအသးနံၣ်ဝဲဒၣ် 19 နံၣ်လၢအမံၤမ့ၢ်ဒၣ် Bowman တဝဲန့ၣ် အဝဲသ့ၣ်လဲၤဖီၣ်ဝဲဒၣ် ဒီးလိာ်ကွဲဝဲဒၣ်လၢ လိာ်ကွီၢ်ဝဲဒၣ်လၢ vehicular homicide နီၤ အဃိန့ၣ် vehicular homicide န့ၣ် တၢ်မ့ၢ်လိာ်ကွီၢ်နၤန့ၣ်နီၤ နကလီၤဘၣ်ဒၣ်ဃိာ်ပှဲၤနံၣ်လဲၣ်န့ၣ်နီၤ ယကကွၢ်စၢ်ဝဲနီၤ အဝဲန့ၣ် homicide sentence အဝဲညီနုၢ်န့ၣ်နီၤ 5 နံၣ်တုၤလၢ 25 နံၣ်ညါနီၤ အစှၤကတၢၢ် 5 နံၣ်ဒီးအါကတၢၢ် 25 နံၣ်ညါနီၤ ဒီးအဝဲသ့ၣ်ကိးဝဲဒၣ်လၢအဝဲန့ၣ် reckless driving နီၤ စံးတၢ်န့ၣ်ဒ်သိး တၢ်နီၣ်သိလ့ၣ်လၢတအိၣ်ဒီးတၢ်ပလီၢ်ပဒီသးဘၣ်မ့ၢ်နီၤ အဃိသတးန့ၣ် တၢ်လၢ vehicular homicide အခီပညီန့ၣ် မ့ၢ်ဝဲဒၣ်နီၤ တၢ်သံလၢအကဲထီၣ်ဝဲဒၣ်နီၤ ခီဖျိလၢပှၤဂၤလၢအနီၣ်ဝဲဒၣ်သိလ့ၣ်ဒၣ်ဝဲ ဒီး တၢ်ပလီၢ်ပဒီသးတအိၣ်ဝဲဒၣ်ဘၣ် နီၣ်နါစိၤမ့တမ့ၢ်ဒီး ပာ်ဃုာ်စ့ၢ်ကီးဒ်သိး ပှၤလၢအမ့ၢ်အီသံးမူၤဒီးနီၣ်ကါဒီး တၢ်မ့ၢ်ကဲထီၣ်ကၢန့ၣ်သ့ၣ်ဧါ နအီသံးမူၤနီၣ်ကါ နတံာ်သံဘၣ်ပှၤညီဂ့ၤ နကစၢ်နကါတဝဲန့ၣ် တကျၢၢ်ဒီးပှၤဒိပိာ်နခံသံမ့ၢ်န့ၣ် မ့ၢ်ဝဲဒၣ်တၢ်မူတၢ်ရၤတကလုာ်လီၤနီၤ ဒီးအဝဲအံၤန့ၣ်နီၤ တၢ်ဟ့ၣ်ဝဲဒၣ်နၤလၢ penalty တဝဲနီၤ တနီၤနဘၣ်လီၤအီၣ်က့ၤစ့အီၤလီၤထီၣ်ဘၣ်ဝဲဒၣ်လၢခံကလးသ့ၣ် ဒီးနဘၣ်လီၤဘၣ်ဝဲဒၣ်ဃိာ်န့ၣ်နီၤ တုၤထီၣ်ဘၣ်ဝဲဒၣ်လၢအနံၣ်တဆံဒၣ်လဲာ်သ့ဝဲဒၣ်နီၤ အဃိန့ၣ် Bowman ဝဲအံၤန့ၣ်နီၤ အသးဆၢကၢ်ဖိလီၤနီၤ တၢ်ကဲထီၣ်သးခါန့ၣ်အိၣ်ဝဲဒၣ်18 နံၣ်လီၤ ခဲအံၤန့ၣ် အသးနံၣ်အိၣ်ဒၣ်19 နံၣ်လီၤနီၤ အဃိသတးန့ၣ် အဝဲတၢ်ကပာ်လီၤဝဲဒၣ် bounty အလဲၣ်ဒီး ပတသ့ၣ်ညါဘၣ် bounty တၢ်န့ၣ်နီၤ ဒ်သိးစ့အူကီၢ်လၢ နမ့ၢ်လဲၤ post လီၤဒီး နအိၣ်ခိးဘၣ်စၢၤလၢဃိာ်ချၢဒီး နဘၣ်လဲၤထီၣ်ခိးသ့ၣ်မတၤတၢ်သ့ၣ်မ့ၢ်နီၤ နာ်က့အီၤဒ်န့ၣ် ပှၤဖီၣ်အီၤ မ့ၢ်ဝံၤအီၤဒ်န့ၣ် အဝဲကဘၣ်ပာ်ဖျါထီၣ်အသးလၢစံၣ်ညီၣ်ကွီၢ်အမဲာ်ညါဒီး စံၣ်ညီၣ်ကွီၢ်ကပာ်ဖျါထီၣ်ဝဲဒၣ် အတၢ်လိာ်ကွီၢ်အဂ့ၢ် မ့ၢ်ဝံၤန့ၣ် တနီၤနီၤဒ်န့ၣ် မ့မ့ၢ်လၢတၢ်ဂ့ၢ်ဒ်ဘၣ်သ့ၣ်သ့ၣ် ပှၤကမၢလၢအအိၣ်ခိးဝဲဒၣ် အိၣ်ခိးထီၣ်ခိးလၢအဟံၣ်ဃီသ့ၣ်သ့ၣ်သ့ၣ်လီၤမ့ၢ်နီၤ တဲလီၤတံၢ်တဘၣ်ဘၣ်နီၤ နာ်က့အါတက့ၢ်ကမ့ၢ်ကန့ၣ် တၢ်ဆိကမိၣ်န့ၣ်နီၤ အဃိန့ၣ် အဝဲ တဲဝဲဒၣ်တၢ်မၤနီၣ်တဝဲန့ၣ် ပာ်ဖျါထီၣ်ဝဲဒၣ်လၢ မုၢ်တနံၤလၢကါ accident နီၤ crash ကဲထီၣ်ဝဲဒၣ်န့ၣ်နီၤ ပှၤလၢ အထံၣ်ထွဲတၢ်နီၤ witness တဝဲန့ၣ် တဲဒၣ်လၢပှၤနီၣ်ကါတဂၤအံၤန့ၣ်နီၤ နီၣ်ဝဲဒၣ်ကါန့ၣ် high rate of speed နီၤ စံးတၢ်န့ၣ် အနီၣ်ကါဆူၣ်မး ဘျီဒ်န့ၣ်နီၤ အဝဲန့ၣ် လၢကဘၣ်ပတုာ်ဝဲဒၣ်နီၤ stop light နီၤ လၢကဘၣ်ပတုာ်ဝဲဒၣ်လၢတၢ်ပတုာ်မ့ၣ်အူတဝဲန့ၣ် တပတုာ်ဝဲဒၣ်ဘၣ် ဘျီဖဲန့ၣ်န့ၣ်နီၤ အကါတဝဲန့ၣ် တၢ်ဝဲဒၣ် sign တခါလၢအအိၣ်ဝဲဒၣ်လၢကျဲကပၤဒီးတကျၢၢ်ဝဲဒၣ်သးနီၤ အဃိန့ၣ်နီၤ ခီဖျိလၢ witness တဂၤ ပှၤထံၣ်ထွဲတဂၤအံၤ ပာ်ဖျါထီၣ်န့ၣ် လီၤဂာ်လၢပှၤတဂၤအံၤ နီၣ်နါစိၤကါလီၤမ့ၢ်ဧါနီၤ အဃိသတးန့ၣ် ကဲထီၣ်ဝဲဒၣ်လၢတၢ်လိာ်ကွီၢ်ဝဲဒၣ်လၢတၢ်မူတၢ်ရၤဝဲအံၤ အဃိန့ၣ် ဒီပုၢ်ဝဲၢ်သ့ၣ် သုကပလီၢ်ပဒီသုသးနီၤ တၢ်လၢသိလ့ၣ်ဧိၤတၢ်ဧိၤန့ၣ်နီၤ နဘၣ်ပလီၢ်သးလီၤ နကစၢ်ဒၣ်လဲာ်ပလီၢ်သးလံန့ၣ် ပှၤလၢအနီၣ်နါစိၤကါသ့ၣ်အိၣ်ဒံးဝဲဒၣ်ဒ်အဃိသတးန့ၣ်နီၤ ဟ့ၣ်ပလီၢ်ဝဲဒၣ်သုနီၤ တဘၣ်နီၣ်နါစိၤကါတဂ့ၤနီၤ နမ့ၢ်နီၣ်နါစိၤကါဒီး တၢ်မ့ၢ်ကဲထီၣ်တမံၤမံၤဒီးနီၤ လီၤတီၢ်လၢနဖီခိၣ်လၢတၢ်လိာ်ကွီၢ်နၤသ့ဝဲဒၣ်န့ၣ်လီၤနီၤ အဒိအါန့ၣ် ပှၤလၢအဒိးပိာ်နကါခံကဲဘၣ်ဖုး ပှၤလၢနအဲၣ်ဧါ နဟံၣ်ဖိဃီဖိဧါ မ့ၢ်သံအီၤဒ်န့ၣ် နတန့ၢ်က့ၤလီၤတဘျီလၢၤဘၣ်မ့ၢ်ဧါနီၤ တၢ်လၢတၢ်သံန့ၣ် အဝဲန့ၣ်နီၤ မ့ၢ်ဝဲဒၣ်တၢ်မူတၢ်ရၤခံခါတခါလၢအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်သု ဒီးသၢခါတခါဝဲအံၤန့ၣ်နီၤ ဒီပုၢ်ဝဲၢ်သ့ၣ် သုကဘၣ်ပလီၢ်သုသးနီၤ ဟံးန့ၢ်ဝဲဒၣ်တၢ်မၤလိနီၤ ဒီးတၢ်လၢကီၢ်အမဲရကၤဝဲအံၤန့ၣ်နီၤ ပှၤဟးစံၣ်ကၠီၤပှၤကညီနီၤ လီၤဆီဒၣ်တၢ်ပှၤဖိသၣ်ပှၤသးစၢ်သ့ၣ်န့ၣ် ပှၤဃုာ်ပှၤစံၣ်ကၠီၤဒီးပှၤဆါအီၣ်ဝဲဒၣ်န့ၣ်နီၤ ကဲထီၣ်ဝဲဒၣ်အါမး ဒီပုၢ်ဝဲၢ်နမ့ၢ်လဲၤဝဲဒၣ်လၢ Walmart န့ၣ် နထံၣ်ဝဲဒၣ်လၢ Walmart တၢ်ကပၤဒူၣ်လၢန့ၣ်နီၤ ပှၤပာ်လီၤဝဲဒၣ် missing people မ့ၢ်ဧါနီၤ စံးတၢ်န့ၣ် ပှၤလၢအဟးလီၤမၢ်န့ၣ် အါတက့ၢ်ပှၤသူၣ်ဘီၣ်သးစၢ်သ့ၣ်ဒီး ဖိသၣ်သ့ၣ်လၢအလီၤမၢ်လၢပှၤတထံၣ်က့ၤလီၤဘၣ်အီၤန့ၣ် အိၣ်ဝဲဒၣ်အါမးနီၤ ဒီးတၢ်ကဲထီၣ်ဝဲဒၣ်န့ၣ်နီၤ အဝဲန့ၣ်လၢ21 သီအနံၤဝဲဒၣ်နီၤ တၢ်ကဲထီၣ်ဝဲဒၣ်သးန့ၣ် ဒီပုၢ်ဝဲၢ် ဘၣ်ဆၣ်ဒီး ယကပာ်ဖျါထီၣ်တနံၤတနံၤဒီး ခီဖျိလၢတၢ်ဖံးတၢ်မၤအါဒီးနီၤ ယပာ်ဖျါထီၣ်န့ၣ် သုတချုးဆၢချုးကတီၢ်ဘၣ် ဘၣ်ဆၣ်ဒီးယကပာ်ဖျါထီၣ်တမ့ၢ်ထဲလီၤလၢတၢ်ကစီၣ်လၢအကဲထီၣ်ဝဲဒၣ်ဘၣ် ပာ်ဃုာ်စ့ၢ်ကီးဒၣ်တၢ်လၢပကြၢးပလီၢ်ပဒီသးလီၤဆီဒၣ်တၢ်နီၤ မိၢ်ပၢ်သ့ၣ်တဖၣ်လၢအိၣ်ဒီးဖိလၢဆံးသ့ၣ်တဖၣ်န့ၣ်နီၤ ဒီးသးစၢ်လိၣ်ဘိသ့ၣ်တဖၣ်စ့ၢ်ကီးနီၤ ပာ်ဃုာ်ဝဲဒၣ်ခဲလၢာ်နီၤ ဒီးတၢ်ကဲထီၣ်သးန့ၣ်နီၤ လၢလါထီၣ်တသီ sorry လၢတလါဘၣ် 21 သီ 2026 ဖဲန့ၣ်ဒၣ်ဝဲန့ၣ်နီၤ ပှၤကၠိဖိမုၣ်ဖိတဂၤ လၢအအိၣ်ဝဲဒၣ်လၢ Minnesota လၢဝ့ၢ်လၢအမံၤမ့ၢ်ဒၣ် Zimmerman ဒၣ်ဝဲနီၤ အဖိသၣ်မုၣ်ဖိဝဲအံၤ အသးနံၣ်အိၣ်ဝဲဒၣ် 7 နံၣ်လီၤ. အမံၤမ့ၢ်ဝဲဒၣ်လၢ Brian Nelson ဒၣ်ဝဲနီၤ ဒီးအဝဲစံၣ်လီၤဝဲဒၣ်ကၠိနီၤ စံၣ်လီၤဝဲဒၣ်လၢကၠိကါ bus ဒၣ်ဝဲနီၤ ဒီးဟဲက့ၤဟးဝဲဒၣ်လၢအခီၣ်လၢအဟံၣ်ဒီး ကၠိအဝဲန့ၣ် bus stop အလီၢ်ဒီးအဝဲဟံၣ်န့ၣ် စီၤစိဝဲဒၣ်နီၤ စံးတၢ်န့ၣ် အ distance အိၣ်ဝဲဒၣ်ဆံးအါလဲၣ်ဒီး ပတသ့ၣ်ညါဘၣ်. ဘၣ်ဆၣ်ဒီးနီၤ အဝဲဟးလီၤမၢ်ဝဲဒၣ် တဟဲက့ၤတုၤလၢဟံၣ်ဘၣ်နီၤ ဒီးမိၢ်ပၢ်သ့ၣ်တဖၣ်န့ၣ်နီၤ ဘၣ်ကိၢ်ဘၣ်ဂီၤတၢ်နီၤ လူၤဃုဝဲဒၣ်အီၤနီၤ စးသံကွၢ်ကိး phone လၢကၠိနီၤ လူၤဃုလၢဟံၣ်ကပိာ်ကပၤမ့ၢ်ဂ့ၤ လူၤစးသံကွၢ်သကိးသ့ၣ်တဖၣ် ဘၣ်မနုၤဃိ ဖိသၣ်တဘျီခီန့ၣ် ဟဲက့ၤအီၤန့ၣ် က့ၤပိာ်အသကိးခံတနီၤအိၣ်မ့ၢ်ဧါနီၤ. အဃိသတးန့ၣ်နီၤ မိၢ်ပၢ်တဝဲန့ၣ် အိၣ်ဝဲဒၣ်ဒီးတၢ်ဘၣ်ကိၢ်ဘၣ်ဂီၤဖးဒိၣ်တဝဲနီၤ ဒီးအဝဲသ့ၣ် လူၤဃုဝဲဒၣ်နီၤ လူၤဃုဝဲဒၣ်တထံၣ်ဝဲဒၣ်ဘၣ်အီၤဒ်န့ၣ်နီၤ တံာ်တာ်ဝဲဒၣ်ဒီနၣ်ရံၣ်ညါဖဲန့ၣ်န့ၣ်နီၤ အဝဲသ့ၣ်ကိးဝဲဒၣ်ပၢၤကီၢ်တဝဲဒီးဒုးသ့ၣ်ညါဝဲဒၣ်လၢနီၤ ဖိသၣ်မုၣ်ဖိဝဲအံၤလီၤမၢ်ဝဲဒၣ်နီၤ. ဒီးမ့ၢ်ဝဲဒၣ်တၢ်ဆၢကတီၢ်ဖဲလၢ 3 နၣ်ရံၣ် 55 မံးနံးဖဲန့ၣ်ဒၣ်ဝဲနီၤ ဒီးဖိသၣ်မုၣ်ဖိဝဲအံၤန့ၣ်နီၤ တၢ်တနံၤလၢအဝဲလီၤမၢ်န့ၣ်နီၤ အဝဲ ကၤဝဲဒၣ်နီၤ snow pants လၢအ blue မ့ၢ်နီၤ snow pants တဘ့ၣ် overall မ့ၢ်နီၤ ကဲလၢအ blue ဒီးဖျိးဝဲဒၣ်ခိၣ်ဖျီၣ်အဝါဃးနီၤ coffee boots လၢ coffee boots လၢအဝါနီၤ ဆ့ကၤကလၢာ်လၢ pink နီၤ ဒီးလၢအကိာ်ပူၤန့ၣ်နီၤ ကူဝဲဒၣ်ဖျီၣ်ခံသ့လၢအသူတဝဲနီၤ. ဒီးတၢ်တနံၤန့ၣ်နီၤ ဖိသၣ်ဝဲအံၤန့ၣ်နီၤ ဘၣ်တၢ်ဃုဝဲဒၣ်အီၤနီၤ တဘၣ်ဘၣ်အဃိန့ၣ်နီၤ ပလံးတဝဲန့ၣ် အဝဲသ့ၣ် ထုးထီၣ်ဝဲဒၣ် အဝဲန့ၣ် Amber Alert နီၤ လၢ 11 နၣ်ရံၣ် အမံးနံး 40 ဖဲန့ၣ်ဝဲနီၤ. ဒီးဒီပုၢ်ဝဲၢ် Amber Alert န့ၣ်နီၤ မ့ၢ်ဝဲဒၣ်မနုၤလဲၣ် ဒ်သိးပှၤမ့ၢ်လီၤမၢ်ဝဲဒၣ်တဂၤဂၤ ပှၤဖိသၣ်ဂ့ၤသးပှၢ်မ့ၢ်လီၤမၢ်ဝဲဒၣ်န့ၣ်နီၤ ဒီးပှၤဒုးသ့ၣ်ညါဒၣ်ပလံးဒီး အဝဲကထၢနုာ်ဝဲဒၣ်လၢ Amber Alert စံးတၢ်န့ၣ်နီၤ ဒုးပလီၢ်ဝဲဒၣ်သုမ့ၢ်နီၤ ဒ်သိးဆှၢလီၤဝဲဒၣ်လၢဒုးသ့ၣ်ညါဝဲဒၣ်သုနီၤ ဒီးသု phone ကသီၣ်ဝဲဒၣ် ရူတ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 ူအီၤန့ၣ် နကွၢ်လီၤန့ၣ် ဟဲဖျါထီၣ်ဝဲဒၣ်မ့ၢ်ဧါ ဒ်သိးပှၤကိးဂၤဒဲးကပာ်သူၣ်ပာ်သးဝဲဒၣ်နီၤ. ဒီးဖဲန့ၣ်န့ၣ်နီၤ Amber Alert လၢတၢ်ရၤလီၤဝဲဒၣ်န့ၣ်နီၤ ဒ်သိး ပှၤကိးဂၤဒဲးကပာ်သူၣ်ပာ်သးဒီးကဃုစၢၤမ့ၢ်နီၤ အဒိပှၤမ့ၢ်ထံၣ်ဘၣ်ဖုးဒီးပှၤကဒုးသ့ၣ်ညါမ့ၢ်ဧါနီၤ. အဃိန့ၣ်နီၤ ပလံးတဝဲန့ၣ်နီၤ အဝဲသ့ၣ်သူဝဲဒၣ် drone သ့ၣ် သူဝဲဒၣ် helicopter သ့ၣ်တဝဲနီၤ ဒီးပှၤလၢမၤစၢၤတၢ်ဒီဒူၣ်နီၤ volunteer သ့ၣ်တဖၣ်နီၤ ဒီး first responder ဒ်သိးပလံးမနုၤမတၤသ့ၣ်န့ၣ်နီၤ အဝဲသ့ၣ်ဃုသကိးဝဲဒၣ်နီၤ. ဒီးဖဲလၢအဝဲသ့ၣ်ဃုသကိးဝဲဒၣ်န့ၣ်နီၤ ဖဲလၢအဝဲန့ၣ် ကမ့ၢ်ဝဲဒၣ်ဖဲလၢ 12 နၣ်ရံၣ် 38 မံးနံးဖဲန့ၣ်ဒၣ်ဝဲနီၤ ပှၤဒုးသ့ၣ်ညါဝဲဒၣ်လၢဒ်သိး ပှၤထံၣ်န့ၢ်ဝဲဒၣ်ကါတခိၣ်နီၤ လၢအကဲဒၣ် white Dodge Ram pickup နီၤ အကဲဒၣ်ကါလၢအကဲဒၣ် truck အဝါတခိၣ်ဒၣ်ဝဲနီၤ ပလံးလၢအဝဲန့ၣ် Freeborn County နီၤ စံးတၢ်န့ၣ် ပလံးလၢ Abilene တဝဲန့ၣ်နီၤ ပတုာ်ဝဲဒၣ်ကါတခိၣ်ဝဲန့ၣ်တဝဲနီၤ ဒီးပှၤနီၣ်ကါဝဲန့ၣ်န့ၣ်နီၤ မ့ၢ်ဝဲဒၣ် Joseph Andrew Bragg လၢအသးနံၣ်ဝဲဒၣ် 28 နံၣ်တဝဲနီၤ ဒီးဖဲန့ၣ်န့ၣ် အဝဲကိးဝဲဒၣ်ပှၤဖိသၣ်မုၣ်ဖိတဂၤအံၤ ဒီးပလံးဝဲန့ၣ်သ့ၣ်ညါစ့ၢ်ကီးဝဲဒၣ်လၢ ဖိသၣ်မုၣ်ဖိဝဲအံၤလီၤမၢ်ဝဲဒၣ်နီၤ ဘၣ်တၢ်ဒုးသ့ၣ်ညါဝဲဒၣ်နီၤ ဖဲန့ၣ်န့ၣ် ပလံးဖီၣ်ဃာ်ဝဲဒၣ်ပှၤတဂၤန့ၣ် ဒီးမၤန့ၢ်က့ၤဝဲဒၣ်ဖိသၣ်မုၣ်ဖိအံၤနီၤ မ့ၢ်ဝဲဒၣ်ဖဲလၢ ဂီၤခီနီၤ ဖးဖီမုၢ်တလၢကွံာ်နီၤ ဂီၤခီ 1 နၣ်ရံၣ် 4 မံးနံးဖဲန့ၣ်ဧါ အဝဲသ့ၣ်ကိးလီၤဝဲဒၣ် phone လၢပလံးလၢ Zimmerman County ဒီးဒုးသ့ၣ်ညါဝဲဒၣ်လၢ အမၤန့ၢ်က့ၤဝဲဒၣ်ဖိသၣ်မုၣ်ဖိတဂၤန့ၣ်လံနီၤ. လီၤပျံၤညါ နဆိကမိၣ်စၢ်ဝဲဒိ ပလံးမ့ၢ်တထံၣ်ထွဲ ပှၤမ့ၢ်တပတုာ် ပှၤမ့ၢ်တဖီၣ်န့ၢ်နီတဂၤဘၣ်န့ၣ် ကလဲၤကိးဝဲဒၣ်ပှၤဖိသၣ်ဖဲလဲၣ် ကမၤဝဲဒၣ်အီၤဒ်လဲၣ်နီၤ. လီၤပျံၤသပှၢ်လီၤ ဒီပုၢ်ဝဲၢ် ယတဲဝဲဒၣ်မ့ၢ်နီၤ တၢ်လၢယကဲမိၢ်တဂၤန့ၣ်နီၤ ခွံသးလးလီၤ ပတဆၢသံဆၢဟါမၢ်ဘၣ် ဘၣ်ဆၣ်ဒီး မ့ၢ်ဘၣ်ထိၣ်တြီၤဖိလီၤမၢ်ဒီးဖိသံန့ၣ် ဖိသံတခါန့ၣ် နတူၢ်ကဘၣ်ဒံးဘၣ်မနုၤဃိလဲၣ် နသ့ၣ်ညါလၢအီၤအက့ၤအိၣ်လၢဝဲန့ၣ် အပၢ်လၢမူခိၣ်လံနီၤ ဒီးတၢ်တူၢ်ဘၣ်ခီၣ်ဘၣ်တအိၣ်လၢၤဘၣ်နီၤ နသးအုးဘၣ်ဆၣ်ဒီးန့ၣ်နီၤ ကိးညါဒံး ဖိမ့ၢ်ဟးလီၤမၢ်တခါဒံး ပှၤကမၤနတၢ်ဒ်လဲၣ် ပှၤကက့ၤကိးဖဲလဲၣ် ကဘၣ်ကွၢ်ဆၢၣ်မဲာ်တၢ်ဒ်လဲၣ်န့ၣ်နီၤ နမံတန့ၢ်ဘၣ် ကိးဆၢကတီၢ်ဒီး နကဆိကမိၣ်န့ၣ်လၢနကပျုၢ်ထီၣ်နီၤ ထဲန့ၣ်ယါနီၤ. အဃိသတးန့ၣ်နီၤ ပှၤမၤန့ၢ်ဝဲဒၣ်ဖိသၣ်ဝဲအံၤနီၤ ပှၤစံၣ်ကၠီၤဝဲဒၣ်အီၤန့ၣ်နီၤ အဝဲန့ၣ် တုၤဝဲဒၣ်လၢ Abilene ညါ အဃိသတးန့ၣ် ယဆဲးကွၢ်ဝဲဒၣ် ဝ့ၢ်လၢပှၤဖိသၣ်တဂၤအံၤဟးလီၤမၢ်ဒီး ဝ့ၢ်လၢဘၣ်တၢ်ထံၣ်န့ၢ်က့ၤအီၤအလီၢ်န့ၣ် ဝ့ၢ်ဝဲအံၤန့ၣ် အဒ့စၢၤအိၣ်ဝဲဒၣ်မံၤလၢ် 138 မံၤလၢ်ညါ, နမ့ၢ်နီၣ်ဝဲဒၣ်လၢကါန့ၣ် နဘၣ်နီၣ်ဝဲဒၣ်ကါ 2 နၣ်ရံၣ် 9 မံးနံးညါ, အဃိန့ၣ် ပှၤစံၣ်ကၠီၣ်ဝဲဒၣ်တုၤလၢအဝဲန့ၣ် Abilene ညါနီၤ, လၢ Zimmerman တုၤလၢ Abilene ညါနီၤ. အဃိန့ၣ်နီၤ ဒီပုၢ်ဝဲၢ်မိၢ်ပၢ်သ့ၣ်နီၤ သုဖိစံၣ်လီၤကၠိအသ့ၣ်န့ၣ်နီၤ ကွၢ်ထွဲမ့ၢ်မုာ်မ့ၢ်နီၢ်နီၤ, လဲၤပိာ်ကၠိအီၤ လဲၤပိာ်ကၠိမ့ၢ်တချုးဘၣ်ဒီး ပှၤလၢသုသ့ၣ်ညါလိာ်သးသ့ၣ် ကွၢ်ထွဲလိာ်သးနီၤ. အဒိတနံၤညါအံၤ လဲၤပိာ်ကၠိမ့ၢ်တချုးဘၣ်နာ်က့ ပှၤဂၤလၢအအိၣ်လၢဟံၣ်ခီၣ်ထံးနီၤ အဝဲန့ၣ် ကဲ ပိာ်ကၠိစၢၤလိာ်သးနီၤ ကွၢ်ထွဲလိာ်သးဒ်န့ၣ်မ့ၢ်နီၤ. ဘၣ်မနုၤဃိလဲၣ်နီၤ ပှၤလၢ အတမုာ်တနီၢ်ပှၤတဂ့ၤတဝါလၢ ဟးစံၣ်ကၠီၣ်ဖိသၣ်ဒီးဟးဆါအီၤဝဲန့ၣ် အိၣ်ဝဲဒၣ်အါမးလီၤ ကီၢ်အမဲရကၤဝဲအဃိသတးန့ၣ် ဒီပုၢ်ဝဲၢ်သ့ၣ်နီၤ အဝဲန့ၣ်မ့ၢ်ဝဲဒၣ်တၢ်လၢယအဲၣ်ဒိးဟ့ၣ်ပလီၢ်ဝဲဒၣ်သုနီၤ, သုက educate စ့ၢ်ကီးဝဲဒၣ်သုဖိနီၤ, ဒ်သိးသုကဒုးသ့ၣ်ညါဒၣ်သုဖိသ့ၣ်တဖၣ်လၢ ကဘၣ်ပလီၢ်သးတၢ်ဘံၣ်တၢ်ဘၢဒ်လဲၣ်, တဘၣ်ပိာ်ကြီပှၤခံတဂ့ၤ, ပှၤမ့ၢ်ကိးန့ၢ်ပီတဂ့ၤနီၤ, ပှၤမ့ၢ်ကဖီၣ်န့ၢ်ဆူၣ် ပှၤမၤန့ၢ်ဆူၣ်န့ၣ်နီၤ ကဂုာ်ဆူၣ်ဖျိဆူၣ်ဝဲဒၣ်, မ့ၢ်သ့န့ၣ် ပှ့ၤန့ၢ်ဝဲဒၣ် tracker နီၤ, ဒ်သိးလၢ ယဆိကမိၣ်အိၣ်ဝဲနီၤ, နထီၣ်လၢအထၢၣ်လိာ်အဆ့ကၤလိာ်အန့ၣ်န့ၣ် န connect ဃာ်လၢန phone မ့ၢ်နီၤ, ဒီးပှၤဖိသၣ်ဝဲန့ၣ် လဲၤဖဲလဲၣ်က့ၤဖဲလဲၣ်န့ၣ် နထံၣ်ဝဲဒၣ်ဖျါခဲလၢာ်ခဲဆ့လီၤမ့ၢ်, ကန့ၣ်သ့ၣ် device ကန့ၣ်သ့ၣ် ဆိကမိၣ်ကအိၣ်ဝဲဒၣ်, မ့မ့ၢ်ပှၤလၢအအိၣ်ဒီးအ phone ဒီး န connect အ phone လၢန phone ဒီး အလဲၤဖဲလဲၣ်က့ၤဖဲလဲၣ်သ့ၣ်န့ၣ်နီၤ နကထံၣ်ဝဲဒၣ်နီၤ, အဃိန့ၣ် လီၤပျံၤဒိၣ်မးနီၤ, ယဆၢမုၢ်လၢ်လၢသုက ပလီၢ်ပဒီသးနီၤ လၢတၢ်ခဲလၢာ်ခဲဆ့နီၤ, မ့ၢ်တၢ်ဒုးသ့ၣ်ညါသု, ကဲတၢ်ဘျုးကိးဂၤဒဲးနီၤ, တၢ်ဘျုးလၢသုဒိကနၣ်တၢ်ကစီၣ်အံၤ သုကဟ့ၣ်ယၤ thumbs up ကွဲးလီၤ comment သုမ့ၢ်တ subscribe ဘၣ်ဒံးဘၣ်န့ၣ် subscribe လၢ The Karen Post YouTube channel, follow စ့ၢ်ကီးဒၣ် Facebook page, share ဝဲဒၣ် video ဝဲအံၤ ကွဲးလီၤဒၣ်သု comment ထံၣ်လိာ်သးလၢခဲမုၢ်ဆ့ၣ်, bye bye.